ထီၣ်ဖျါဃံလၤ လီၤအဲၣ်လီၤကွံဝဲဘၣ်ဆၣ် ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ No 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 အဘျုးတအိၣ် no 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 ဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်လၢတၢ်ဘါယွၤသး ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ် ပဆိကမိၣ်ဆိကမိၣ်ထဲပကီၢ်တၢ်အဝံအဆၢ, ပအီၣ်ဝံၤဒီးပမံ, တနံၤဝံၤဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤ လီၤအဲၣ်လီၤကွံဝဲဘၣ်ဆၣ် ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသးအီၤနုၤ No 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 အဘျုးတအိၣ် no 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 ဒိၣ်ထီၣ်လၢနီၢ်ခိနီၢ်သး ဒိၣ်ထီၣ်လၢတၢ်ဘါယွၤသး ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ ဒိၣ်ထီၣ် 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 ဒိၣ်ထီၣ်ကိးနံၤ စံးဘျုးကစၢ်ယွၤဒိၣ်မးန့ၣ်လီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်ကစၢ်ယွၤ လၢပသးစၢ်ဒ်အဆၢကတီၢ် ပကသူၣ်ဝံၣ်သးဆၢစံးထီၣ်ပတြၢၤဘၣ်ကစၢ်ယွၤ ဃုာ်ဒီးယွၤအပှၤမုၣ်ကိးဂၤဒဲးတနံၤညါအံၤ အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤအသိးန့ၣ်ဒီး ပသးခုဒိၣ်မးလၢပစံးဘျုးစံးထီၣ်ပတြၢၤဘၣ်ကစၢ်ယွၤ လၢကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ဒီးပဆၢဂ့ၤဆၢဝါဘၣ်ယွၤအပှၤမုၣ်ကိးဂၤဒဲး, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဒီးဂီၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢမူဝဲတဂၤ ဘျုးထူးဖှိၣ်ထီၣ်အတၢ်ဆိၣ်ဂ့ၤဆိၣ်ဝါအလၢပှဲၤအထူးအတီၤသ့ၣ်တဖၣ်အံၤ ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. တဟါအံၤ ပအိၣ်ဒီးတၢ်သးဝံၣ်သၢယုၢ် လၢပကစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်ယွၤအတၢ်မၤဂ့ၤပဝဲဒၣ်သ့ၣ်တဖၣ်မ့ၢ်ဂ့ၤ, အဃိန့ၣ်ဒီး ပကွဲမုာ်ဘၣ်စ့ၢ်ကီး ပဝဲကိးဂၤဒဲးလၢသးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤမၤလၤကပီၤသကိးကစၢ်ယွၤ, ပသးဝံၣ်မ့ၢ်တဘၣ်စ့ၢ်ကီး ပကဒိကနၣ်လၢသးတဖျၢၣ်ဃီ ဒီးဟံးန့ၢ်တၢ်ဂံၢ်တၢ်ဘါခီဖျိလၢ တၢ်သးဝံၣ်ဖိသ့ၣ်တဖၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ်ဒီးစံးဘျုးစံးထီၣ်ပတြၢၤကစၢ်ယွၤဒ်န့ၣ် ခိၣ်တီမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. ထီၣ်လၢမုၢ်မံပှၤ မုၢ်ထူၣ် တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယၤတဂ့ၤ, မုၢ်ဂီၤ, မုၢ်ဂီၤ, ဖဲပပုၢ်သ့ၣ်နီၣ် စံးဘျုး ယွၤလၢမုၢ်မံပှၤ မုၢ်ထူၣ် တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ, ထီဘိ လၢတၢ်ထုကဖၣ် ကတိၤတၢ်ဒီးယွၤကိးမုၢ်နံၤ, ဖဲယွၤအသးမုာ်စီဆှံ ကတိၤတၢ်ဒီးနၤကိးမုၢ်နံၤ, ဖဲပပုၢ်သ့ၣ်နီၣ်စံးဘျုး ယွၤလၢမုၢ်မံပှၤ မုၢ်ထူၣ် တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. မုၢ်ဂီၤ, မုၢ်ဂီၤ, ဖဲပပုၢ်သ့ၣ်နီၣ်စံးဘျုး ယွၤလၢမုၢ်မံပှၤ မုၢ်ထူၣ် တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ, ထီဘိ လၢတၢ်ထုကဖၣ် ကတိၤတၢ်ဒီးယွၤကိးမုၢ်နံၤ, ဖဲယွၤအသးမုာ်စီဆှံ ကတိၤတၢ်ဒီးနၤကိးမုၢ်နံၤ, မုၢ်ဂီၤ, ဖဲပပုၢ်သ့ၣ်နီၣ်စံးဘျုး ယွၤလၢမုၢ်မံပှၤ မုၢ်ထူၣ် တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. တၢ်သးဝံၣ်ဖိခံယုၢ်တယုၢ် လၢပကသးဝံၣ် ဒီးဒုးသ့ၣ်နီၣ်ထီၣ်က့ၤလိာ်ပသး လၢတနံၤညါအံၤ connection သ့ၣ်တဖၣ် လၢပတၢ်ဘၣ်ထွဲဒီး ပှၤကညီမ့ၢ်ဂ့ၤ, ပတၢ်ဘၣ်ထွဲဒီး ပတၢ်တူၢ်အိၣ်ဘၣ်ထွဲသ့ၣ်တဖၣ်မ့ၢ်ဂ့ၤ, မ့ၢ်တဂ့ၤ, မ့ၢ်တလၢတပှဲၤ, အဂံၢ်အဘါမ့ၢ်စၢ်ဘၣ်ဆၣ်သနာ်က့ဒီး တနံၤညါအံၤ မ်ပသုတမ့ၢ်ပှၤသ့ၣ်တဖၣ်လၢ connection ဒီးကစၢ်ယွၤန့ၣ် အဂံၢ်အဘါစၢ်တဂ့ၤ. ပကဆူၣ်ထီၣ်အါထီၣ် လၢပတၢ်ဘၣ်ထွဲဒီးကစၢ်ယွၤလၢပတၢ်အိၣ်မူအပူၤန့ၣ်တက့ၢ်. တၢ်သးဝံၣ်အခိၣ်တီလၢပကသးဝံၣ် စံးထီၣ်ပတြၢၤကစၢ်ယွၤဒီးဟ့ၣ်ဂံၢ်ဟ့ၣ်ဘါလိာ်ပသး အခိၣ်တီမ့ၢ်ဝဲဒၣ် မၤဘၣ်ထွဲပသးဒီးယွၤကိးဆၢကတီၢ်န့ၣ်လီၤ. မၤဘၣ်ထွဲပသးဒီးယွၤကိးဆၢကတီၢ်န့ၣ်လီၤ. ဟီၣ်ခိၣ်အံၤလဲၤတရံးအသးချ့မး လၢပတၢ်အိၣ်မူ တၢ်ရ့ဒီးတၢ်ဆၢကတီၢ်သ့ၣ်တဖၣ် တကိးဝဲနၤယၤ မ်ပဂုာ်ကျဲးစၢးက့ၤ ဆၢတၢ်ဂ့ၤကတၢၢ် တၢ်ဆိၣ်ဂ့ၤလၢပလိၤန့ၢ်ဝဲလၢကစၢ်ယွၤ ခါဆူညါမုၢ်နံၤလၢကဟဲတဖၣ် ပတထံၣ်သ့ၣ်ညါ ပကြၢးသ့ၣ်ညါဆိကမိၣ်လီၤက့ၤပသး ဟီၣ်ခိၣ်တမ့ၢ်တၢ်ဂၢၢ်ကျၢၤ ဆၢတၢ်ဂ့ၤကတၢၢ် တၢ်ဆိၣ်ဂ့ၤလၢပလိၤန့ၢ်ဝဲလၢကစၢ်ယွၤ ပဘၣ်သ့ၣ်ညါလၢ ပမ့ၢ် ပတ ခိၣ်အံၤလဲၤတရံးအသးချ့မး လၢပတၢ်အိၣ်မူ နၣ်ရံၣ်ဒီးတၢ်ဆၢကတီၢ်သ့ၣ်တဖၣ် တကိးဝဲနၤယၤ မ်သုကျဲးစၢးဟ့ၣ် ဆၢတၢ်ဂ့ၤကတၢၢ် တၢ်ဆိၣ်ဂ့ၤတဘၢ ဒိးန့ၢ်ဝဲလၢကစၢ်ယွၤ ခါဆူညါမုၢ်နံၤလၢကဟဲတဖၣ် ပတထံၣ်သ့ၣ်ညါ ပကြၢးသ့ၣ်ညါဆိကမိၣ်လီၤက့ၤပသး ဟီၣ်ခိၣ်တမ့ၢ်တၢ်ဂၢၢ်ကျၢၤ ဒံးဘှ့ၣ်မုၢ်ပစီခိၣ် မ့ၢ်ဝဲဒၣ်တစိၢ်ဖိ ပကြၢးဆိကမိၣ်လီၤက့ၤတၢ်လဲၤထီၣ်ဘိ ပဘၣ်သ့ၣ်ညါယွၤ ယွၤမ့ၢ် ပတၢ်သန့ၤ ယွၤပတၢ်မုၢ်ပျဲလီၤ ဟဲဘၣ်ပကတၢၢ်ဆၢတၢ်ကီ ပဘၣ်ထွဲသးဒီးကစၢ်ယွၤ ကိးဆၢကတီၢ် ပဘၣ်သ့ၣ်ညါယွၤ ယွၤမ့ၢ် ပတၢ်သန့ၤ ယွၤပတၢ်မုၢ်ပျဲလီၤ ဟဲဘၣ်ပကတၢၢ်ဆၢတၢ်ကီ ပဘၣ်ထွဲပသးဒီးကစၢ်ယွၤ လၢမ့ၢ်ပတၢ်မုၢ်လၢ် တၢ်သးဝံၣ်ဖိသၢယုၢ်တယုၢ်, ဒီးတၢ်သးဝံၣ်ဖိကတၢၢ်တယုၢ်, လၢပကသးဝံၣ် စံးထီၣ်ပတြၢၤသကိးကစၢ်ယွၤ, ပကသးဝံၣ် စံးဘျုးသကိးကစၢ်ယွၤ, ဒီးတနံၤညါအံၤ ပကအၢၣ်လီၤသကိးကစၢ်ယွၤ အတၢ်မၤဂ့ၤပဝဲဒၣ်သ့ၣ်တဖၣ် ဒီးပကအၢၣ်လီၤအီလီၤသကိးလၢကစၢ်ယွၤလၢအမၤဂ့ၤပှၤတဂၤအံၤန့ၣ် ယအဲၣ်နၤဒိၣ်မးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပကသးဝံၣ်တၢ်သးဝံၣ်ဖိလၢခံကတၢၢ် တယုၢ်အခိၣ်တီစံးဘၣ်ပှၤလၢ တၢ်ခဲလၢာ် မ့ၢ်ဒၣ်တၢ်ဟဲလၢယွၤန့ၣ်လီၤ. တၢ်ခဲလၢာ်ဟဲလၢယွၤ လၢသးတဖျၢၣ်ဃီ ပကသးဝံၣ် ဒီးအၢၣ်လီၤသကိးကစၢ်ယွၤအတၢ်အဲၣ် အတၢ်မၤဂ့ၤပဝဲဒၣ်သ့ၣ်တဖၣ် ဒီးပကဟ့ၣ်ဆၢက့ၤအီၤခီဖျိလၢ တၢ်အဲၣ်က့ၤအီၤလၢပတၢ်အိၣ်မူပူၤန့ၣ်တက့ၢ်. ပစံးပအဲၣ်ယွၤမ့ၢ်ပကစၢ်, ဖဲပဘၣ်သဂၢၢ်ဒီးဟးဂီၤ, ပစံးကစၢ်သးဘိ, ယအဲၣ်နၤ ပကဲဧါ. ဟီၣ်ခိၣ်တမ့ၢ်မူခိၣ်, တဘျီဘျီကမုာ် တဘျီကပီၤ, ဘၣ်ဆၣ်ပဘၣ်သ့ၣ်ညါ တၢ်ခဲလၢာ်အိၣ်ဝဲလၢ အစုပူၤ ကဆှၢပှၤ ထဲဒၣ်မုၢ်လၢ်လၢယွၤမုၢ်လၢ်ယွၤ လၢပန့ၢ်တၢ်စံးဆၢသပှၢ်ခဲလၢာ်, တၢ်လၢကမၤအသးမၤအသး လဲၤခီဖျိဘၣ်ကစၢ်တၢ်ဒိၣ် ကစၢ်သးဘိ, ယအဲၣ်ဒၣ်က့ၤယၤ, ဟီၣ်ခိၣ်တမ့ၢ်မူခိၣ်, တဘျီဘျီကမုာ်တဘျီကဖီ, ဘၣ်ဆၣ်ပဘၣ်သ့ၣ်ညါ တၢ်ခဲလၢာ်အိၣ်ဝဲလၢ အစုပူၤ ကဆှၢပှၤ ထဲဒၣ်မုၢ်လၢ်လၢယွၤ လၢကန့ၢ်တၢ်စံးဆၢသၢပှၤခဲလၢာ်, တၢ်လၢကမၤအသး လဲၤခီဖျိဘၣ်ကစၢ်တၢ်ဒိၣ်တသ့ ထဲတၢ်မၤယွၤအသး တၢ်ခဲလၢာ်ကဲထီၣ်သ့ဝဲ, ဟီၣ်ခိၣ်မူခိၣ် အိၣ်ဝဲလၢအစုပူၤ ထဲဒၣ်မုၢ်လၢ်လၢယွၤ လၢကန့ၢ်တၢ်စံးဆၢသၢပှၤခဲလၢာ်, တၢ်လၢကမၤအသး လဲၤခီဖျိဘၣ်ကစၢ်တၢ်ဒိၣ်တသ့ ထဲတၢ်မၤယွၤအသး တၢ်ခဲလၢာ်ကဲထီၣ်သ့ဝဲ, ဟီၣ်ခိၣ်မူခိၣ် အိၣ်ဝဲလၢအစုပူၤ, ဟီၣ်ခိၣ်မူခိၣ် အိၣ်ဝဲလၢအစုပူၤ. ဘုဒ့ခွါသရၣ်လါဒိၣ် ဘါထုကဖၣ်စံးဘျုးက့ၤကစၢ်ယွၤန့ၣ်လီၤ. စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်နဘျုးနဖှိၣ်ဒိၣ်မး လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. မ့ၢ်လၢနဘျုးနဖှိၣ်ဒီးတၢ်ဆိၣ်ဂ့ၤအဃိန့ၣ်ဒီး ပဝဲနဖိနလံၤသ့ၣ်တဖၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကသးဝံၣ်စံးထီၣ်ပတြၢၤဘၣ်နၤ တချုးပလဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တမံၤဘၣ်တမံၤဒံးဘၣ်အဃိသတးန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မးလၢနအိၣ်ဒီးပှၤလၢပတၢ်သးဝံၣ်စံးထီၣ်ပတြၢၤကစၢ်တဘျီညါအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပှၤကိးဒံနီၢ်ဂၤဒဲးလၢ သူၣ်ဝံၣ်သးဆၢသကိးတၢ် လၢတဟါညါအံၤ လၢသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, လၢကမျၢၢ်ဟဲဒီးဘူၣ်သကိးဘါသကိးယွၤသ့ၣ်တဖၣ်မ့ၢ်ဂ့ၤ, ပလၢကလံၤကျါလၢ online သ့ၣ်တဖၣ်မ့ၢ်တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်အဝဲသ့ၣ်တဖၣ်ဒိၣ်မးဒ်န့ၣ်အသိး ကစၢ်ဧၢ ဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်တၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤပဝဲသ့ၣ်တဖၣ်နဖိနလံၤတဂၤဘၣ်တဂၤ တၢ်သူၣ်ဝံၣ်သးဆၢလၢပသးဝံၣ်အီၤတဟါညါအံၤသ့ၣ်တဖၣ် တယူၤဒီးကိးယူၤဒဲးန့ၣ် သုတမ့ၢ်တၢ်ဝံၤဖံးတဂ့ၤ. မ့မ့ၢ်တခီ ကကဲထီၣ်က့ၤသးတၢ်ဂံၢ်တၢ်ဘါလၢလံာ်မဲာ်ဖျၢၣ်ဖိသ့ၣ်တဖၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢတဟါညါဟဲဒီးဘူၣ်သကိးဘါသကိးယွၤစ့ၢ်ကီးန့ၣ်ဒီး ပၢ်လၢစးခီၣ်ထံးမဲာ်ညါလီၤ. တနံၤညါအံၤ တဟါညါအံၤ ကစၢ်ကလုၢ်ကထါလၢပကနၢ်ဟူအီၤတမံၤဒီးကိးမံၤဒဲးန့ၣ် ကမ့ၢ်ဝဲဒၣ်ကစၢ်အတၢ်ကတိၤနီၢ်နီၢ်, ဒ်န့ၣ်အသိးပသရၣ်လၢခံခီအံၤဒီးပှၤကစၢ်ကလုၢ်ကထါလၢကဖှူအီၤလၢသးမုၢ်စီဆှံစ့ၢ်ကီးန့ၣ်တက့ၢ်. ပှၤလၢကမၤသကိးတၢ် ကဟ့ၣ်လီၤသးတဂၤဒီးကိးဒံနီၢ်ဂၤဒဲးစ့ၢ်ကီး ဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်, တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲးစ့ၢ်ကီးန့ၣ် ပအးလီၤလၢစးခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤဒီးတၢ်ခဲလၢာ်ခဲဆ့ကလဲၤသးလၢအဂ့ၤအဝီ ဘၣ်လီၤဘၣ်စးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒိၣ်ကတၢၢ်တနံၤညါအံၤ စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆှၢအီၤတမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲဒၣ် တၢ်ကစၢ်တၢ်ကတဲာ်ကတီၤ ဒ်န့ၣ်အသိးကပူၤဖျဲးစ့ၢ်ကီးဒီးတၢ်အၢတၢ်သီက့ၤဂီၤတၢ်ဟးဂူာ်ဟးဂီၤကလုာ်မံၤမံၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. Foundation တၢ်ခဲလၢာ်ခဲဆ့ကဘၣ်လီၤဘၣ်စးသးဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်တက့ၢ်. ပအးလီၤက့ၤပဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဂၤဒဲးလၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ Zoom, YouTube ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပၢဒီးပၢၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ကဲထီၣ်န့ၢ်ပှၤတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤ ပတၢ်ဟဲဒီးပတၢ်က့ၤကမ့ၢ်တၢ်လၢအလီၤဆီနီၢ်နီၢ်သ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. လၢပတၢ်ကမၤခဲလၢာ်ဒိကနၣ် ပတၢ်ဃ့ဆၢကတီၢ်နၣ်ရံၣ်ခဲအံၤတက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤပူၤဒ့ခွါ သရၣ်လၢ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးပစံးဘျုးဘၣ်က့ၤသူၣ်ဘီၣ်သးစၢ်ဒီးပှၤလၢ ဒ့သကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တဟါညါအံၤ ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် ဒီးပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကျဲၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ အဆိကတၢၢ်န့ၣ် ပကရူၢ်ဝဲဒၣ်ပမီထိၣ်လၢအမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 တဒ့န့ၣ်လီၤ. မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ခဲအံၤလၢတၢ်သးတဖျၢၣ်ဃီ ပကရူၢ်ဝဲဒၣ်ပမီထိၣ်န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. အခဲအံၤလၢပဝဲခဲလၢာ်အဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 227, ထါသးဝံၣ်နီၣ်ဂံၢ် 227 စူၢ်အီၤနာ်အီၤ, ပဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဖဲပလဲၤဃုာ်ဒီးယွၤ, ဒ်အဝဲမၤလၢပှၤ, တၢ်ကပီၤထီၣ်လၢကျဲလၢပဂီၢ်, ယွၤကအိၣ်ဆိးဒီးပှၤ, ဖဲပလုၢ်ဘၣ်အသး, ပှၤကလဲၤလၢလၢစူၢ်အီၤနာ်အီၤ, စူၢ်အီၤနာ်အီၤ, မ့ၢ်တၢ်မုာ်လၢပဂီၢ်, ဒ်ကအိၣ်ဆိးလၢယ့ၣ်ၡူး, မ်ပစူၢ်အီၤနာ်အီၤ. တၢ်အကီတၢ်အခဲ အကဒုန့ၣ်မ့ၢ်ဟဲ, ယ့ၣ်ၡူးမ့ၢ်ကမၤဟးမၤကွံာ်အီၤ, ပသးပျံၤသးဒ့ဒီး, တၢ်မဲာ်ထံတၢ်မဲာ်နိ, အိၣ်တသ့ဖဲပစူၢ်အီၤနာ်အီၤ, စူၢ်အီၤနာ်အီၤ, မ့ၢ်တၢ်မုာ်လၢပဂီၢ်, ဒ်ကအိၣ်ဆိးလၢယ့ၣ်ၡူး, မ်ပစူၢ်အီၤနာ်အီၤ. ပမ့ၢ်ဘၣ်ကီဘၣ်ခဲ, သးအုးဒိၣ်ဒိၣ်ကလဲာ်, ကစၢ်ယ့ၣ်ၡူးသးအိၣ်ပှၤဒိၣ်မးလီၤ. ထူၣ်စုညါလၢအဃၢၤ, တၢ်ဝံတၢ်ယိးကဲလၢ, မၤဆိၣ်ဂ့ၤဖဲပစူၢ်အီၤနာ်အီၤ, စူၢ်အီၤနာ်အီၤ, မ့ၢ်တၢ်မုာ်လၢပဂီၢ်, ဒ်ကအိၣ်ဆိးလၢယ့ၣ်ၡူး, မ်ပစူၢ်အီၤနာ်အီၤ. အတၢ်အဲၣ်အတၢ်ကွံ, မ့ၢ်မိၣ်သ့ၣ်ညါလီၤတံၢ်, ပဘၣ်စူၢ်ကွံာ်ပသးလၢအဂီၢ်, ဒ်န့ၣ်တၢ်အဲၣ်အိၣ်ဖျါ, ဒီးတၢ်ကူအါမး, မ့ၢ်လၢပစူၢ်အီၤနာ်အီၤအဂီၢ်, စူၢ်အီၤနာ်အီၤ, မ့ၢ်တၢ်မုာ်လၢပဂီၢ်, အအိၣ်ဆိးလၢယ့ၣ်ၡူး, မ်ပစူၢ်အီၤနာ်အီၤ. ပဆ့ၣ်နီၤလၢအသိး, ဒီးရ့အီၤဒ်သကိး, မ့တမ့ၢ်လၢကျဲလဲၤဃုာ်ဒီး ပစုအီၤနၤအီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤသကိးကစၢ်န့ၣ်လီၤ. အခဲအံၤကဖးထီၣ်လံာ်စီဆှံခံတီၤ ဒ်တဟါညါအံၤပသရၣ်လၢခ့ခီအံၤနီၢ် ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်လီၤ. တတီၤတီၤန့ၣ်ဖျါဝဲဒၣ်ဖဲလံာ်မးသဲအဆၢဒိၣ် 14 အဆၢဖိ 31 န့ၣ်လီၤ. လံာ်မးသဲအဆၢဒိၣ် 14 အဆၢဖိ 31 န့ၣ်လီၤ. ဒီးယ့ၣ်ၡူးယူာ်ဃီၤအစု, ဒီးဟံးက့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. ခံတီၤတတီၤန့ၣ်ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 7 န့ၣ်လီၤ. လံာ်ယိၤဟၣ်အဆၢဒိၣ် 2 အဆၢဖိ 7 န့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, မၤပှဲၤသပၢၢ်လၢထံတက့ၢ်. ဒီးအဝဲသ့ၣ်မၤပှဲၤပၢၢ်လၢအခိၣ်ဒူလီၤ. မ့ၢ်ဝဲဒၣ် ပသရၣ်လၢခ့ခီအံၤနီၢ် ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်လံာ်စီဆှံခံတီၤန့ၣ်လီၤ. တဟါညါအံၤပှၤလၢခ့ခီအံၤနီၢ် ပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ်ပသရၣ်ဟ့ၣ်သါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ် ပကအးလီၤက့ၤလၢပသရၣ်စုပူၤလၢလၢပှဲၤပှဲၤန့ၣ်လီၤ. စံးဘျုးကစၢ်ယွၤဒိၣ်ဒိၣ်အါအါန့ၣ်လီၤ. တဘျီဘျီ ပတၢ်စံးဘျုးစံးထီၣ်ပတြၢၤကစၢ်ယွၤသ့ၣ်တဖၣ်ဒ်န့ၣ် တတုၤထီၣ်ထီၣ်ဘးတလၢတပှဲၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤလၢပဘါအီၤတဂၤအံၤန့ၣ် ပကဘၣ်စံးဘျုးစံးထီၣ်ပတြၢၤအီၤ, ပကဘၣ်မၤလၤကပီၤအီၤ, မ့ၢ်ကစၢ်လၢကြၢးဒီးတၢ်စံးဘျုး ကြၢးဒီးတၢ်လၤကပီၤအဃိန့ၣ်လီၤ. ပဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢတနံၤညါအံၤ လၢဆၢကတီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်ကိးတီၤဒဲးမ့ၢ်ဂ့ၤ, မ်ကစၢ်ယွၤ ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါအလၢပှဲၤသ့ၣ်တဖၣ်န့ၣ် ကလီၤဘၣ်လၢပှၤကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒီးတဟါညါအံၤ ပပုၢ်ဒ့ခွါပှၤပၢၤလီၢ်ဆ့ၣ်နီၤအဝဲဒၣ် ဖးဖျါထီၣ်ဝဲဒၣ်ယွၤအကလုၢ်ကထါခံတီၤ, ပနၢ်ဟူဘူးအီၤ, ပသ့ၣ်ညါအီၤ, တၢတတီၤန့ၣ် ဘၣ်ဃးဒီး တၢ်နာ် လၢအမ့ၢ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ကွဲမုာ်ဝဲဒၣ် ပ့းတရူး လၢအကဟဲဆူအအိၣ်, ဒီးခံတီၤတတီၤန့ၣ်မ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ မၤဝဲဒၣ်တၢ်လီၤလးလၢကၤနါန့ၣ်လီၤ. ဒီးတဟါညါအံၤ တၢ်ဂ့ၢ်ခိၣ်သ့ၣ်လၢယပာ်လီၤယဲဒ်န့ၣ်မ့ၢ်ဒၣ် ယွၤမ့ၢ်မၢဒီးမၤ, ယွၤမ့ၢ်တဲဒီးနာ်, ယွၤမ့ၢ်မၢဒီးမၤ, ယွၤမ့ၢ်တဲဒီးနာ်န့ၣ်လီၤ. ပတၢ်အိၣ်မူ တချုးလၢပအိၣ်ဖျဲၣ်ဒ်အခါဒၣ်လဲာ်န့ၣ် တၢ်လၢတၢ်အိၣ်မူန့ၣ် စးထီၣ်အသးဒီးတၢ်သံကွၢ်ဖိသ့ၣ်တဖၣ်န့ၣ်လီၤ. ဖဲလၢ ပအိၣ်လၢမိၢ်အဒၢလီၢ်အခါန့ၣ် ပှၤတနီၤနီၤကသံကွၢ်ပှၤ, နဖိကအိၣ်ဖျဲၣ်ဆံးလဲၣ်, အတၢ်ကဘၣ်ဆံးလဲၣ်, လိၣ်ဒံးဧါ, ပိာ်မုၣ်ဧါအပိာ်ခွါဧါ, နကကွဲးအိၣ်ဖျဲၣ်ဧါ, ယိယိဧါ. တၢ်အိၣ်မူစးထီၣ်အသးလၢတၢ်သံကွၢ်သ့ၣ်တဖၣ်, ဒီးတၢ်အိၣ်မူန့ၣ်တကတၢၢ်ဒီးတၢ်အဂုၤအဂၤဘၣ်, ကတၢၢ်ဒၣ်ဒီးတၢ်သံကွၢ်သ့ၣ်တဖၣ်လီၤ. တချုးလၢအကတၢၢ် ပှၤလၢအသ့ၣ်ညါသ့ၣ်တဖၣ်, နအဲၣ်ဒိးမၤလီၤတ့ၢ်အီၤတၢ်မနုၤဒ်လဲၣ်, နောက်ဆုံးအနေနဲ့ နအဲၣ်ဒိးတဲတ့ၢ်တၢ်မနုၤဒ်လဲၣ်, တၢ်လၢနပာ်ခူသူၣ်သ့ၣ်တဖၣ်အိၣ်တမံၤမံၤဧါ, တၢ်သ့ၣ်တဖၣ်အံၤ ဒီးအတၢ်အိၣ်မူသံဝံၤဒၣ်လဲာ်န့ၣ် တကတၢၢ်ဒံးဘၣ်. အတၢ်မၤတ့ၢ်တၢ်သ့ၣ်တဖၣ်န့ၣ် တၢ်မနုၤလဲၣ်န့ၣ်, ပှၤလၢအဟ့ၣ်ခီဟ့ၣ်နီၤယွၤအကလုၢ်ကထါ, ပှၤလၢအသ့ၣ်ညါသ့ၣ်ခီလီၤအသးသ့ၣ်တဖၣ်န့ၣ် ဆိကမိၣ်ထီၣ်က့ၤဝဲဒၣ်, ဒီးဘၣ်တၢ်တဲထီၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိဒီး ယအဲၣ်ဒိးတဲလၢ တၢ်လၢတၢ်အိၣ်မူန့ၣ် စးထီၣ်လၢတၢ်သံကွၢ်သ့ၣ်တဖၣ်, ဒီးကတၢၢ်ဒၣ်ဒီးတၢ်သံကွၢ်သ့ၣ်တဖၣ်န့ၣ်လီၤ. ဒီးတဟါညါအံၤစ့ၢ်ကီး ယအိၣ်ဒီးတၢ်သံကွၢ်ဖိခံဘီ, လၢပကသံကွၢ်သံဒိးက့ၤပသး, ဒီးပကမၤလီၤတံၢ်က့ၤပတၢ်အိၣ်မူန့ၣ်လီၤ. တၢ်သံကွၢ်တၢတဘီ လၢယအဲၣ်ဒိးသံကွၢ်, ဒီးယနီၢ်ကစၢ်ဒၣ်ယသံကွၢ်လီၤက့ၤယသး မ့ၢ်ပမၤပှဲၤသပၢၤလၢထံလံဧါ. တၢ်သံကွၢ်တၢတဘီ, မ့ၢ်ပမၤပှဲၤသပၢၤလၢထံလံဧါ. ပမ့ၢ်ကွၢ်က့ၤလၢလံာ်ယိၤဟၣ်အဆၢဒိၣ် 2, ဒ်မ့ၢ်ကပုၢ်ဒ့ခွါ ပှၤပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲဒၣ်အသိး, လၢအဆၢဖိ 1 န့ၣ် တဲဝဲဒၣ်, ဒီးလၢမုၢ်သၢနံၤတနံၤန့ၣ် တလးမူးအမူးအိၣ်ဝဲတမူးလၢကၤနါ ဘၣ်ဃးဒီးကၤလံၤလါ, ဒီးယ့ၣ်ၡူးအမိၢ်အိၣ်ဝဲဖဲန့ၣ်လီၤ. ခံန့ၣ်ဒီးယ့ၣ်ၡူးဒီးပျဲၢ်အဘီၣ်ဘၣ်တၢ်ကိးအီၤဆူမူးပူၤန့ၣ်လီၤ. ဒီးတုၤစပံးထံလၢာ်ဝဲဒီး ယ့ၣ်ၡူးအမိၢ်စံးဘၣ်အီၤ, အဝဲသ့ၣ်အစပံးထံတအိၣ်လၢၤဘၣ်. တၢ်မၤအသးလၢဖဲအံၤန့ၣ် တမ့ၢ်စပံးထံတလၢဘၣ်. တမ့ၢ်လၢအိၣ်တ့ၢ်ဆံးကိာ်ဆံးကဲဒီးတလၢတလီၢ်တမ့ၢ်န့ၣ်ဘၣ်. တလၢကိၢ်တလၢလၢၤဘၣ်. လၢာ်ဝဲဒၣ်ခဲလၢာ်ခဲဆ့လံ. စပံးထံလၢာ်ဝဲလၢယွၤကလုၢ်ကထါပာ်ဖျါဝဲဒၣ်. အဃိသတးန့ၣ်ဒီး တနံၤညါအံၤ တၢ်အရ့ဒိၣ်ကတၢၢ် လၢပတၢ်အိၣ်မူလၢပဘၣ်က့ၤသံကွၢ်လီၤက့ၤပသး လၢထံသပၢၤသ့ၣ်တဖၣ် လၢပသပၢၤသ့ၣ်တဖၣ်အံၤန့ၣ် မ့ၢ်မၤပှဲၤအီၤလၢထံလံဧါ. ဒီးဖဲန့ၣ်န့ၣ် တၢ်ဂ့ၢ်အခိၣ်သ့ၣ်လၢလံာ်ယိၤဟၣ်အဆၢဒိၣ် 2 ပာ်ဖျါဝဲဒၣ်န့ၣ် တဲဝဲဒၣ် ဒီးအမိၢ်စံးဘၣ်အခ့အပှၤ, ဖဲဒၣ်အစံးဘၣ်သုဒီးမၤတက့ၢ်. တၢ်ဂ့ၢ်တဘီအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဖဲအစံးဘၣ်သုဒီးမၤတက့ၢ်. တဘျီဘျီ ပမိၢ်ပပၢ်သ့ၣ်တဖၣ် ဟံးစုနဲၣ်ကျဲပှၤ ဆှၢပှၤလၢထူကျဲယွၤကျဲ, ဒီးသိၣ်လိသီလိပဝဲဒၣ်သ့ၣ်တဖၣ် လၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးပကအိၣ်မူဒ်တၢ်ဘၣ်ကစၢ်ယွၤအသး, ဒီးပကလဲၤဒ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်လီၤ. ဒ်မိၢ်လၢအမ့ၢ်ဝဲဒၣ်နီၢ်မၤရံ တဲဝဲဒၣ်ခရံာ်အပျဲၢ်အဘီၣ်သ့ၣ်တဖၣ်အသိးန့ၣ်ဒီး တနံၤညါအံၤပကထံၣ်ဘၣ်လၢပစိၤဆၢကတီၢ်ခဲအံၤ ပမိၢ်ပပၢ် ပဖံပဖုသ့ၣ်တဖၣ် ပသရၣ်သမါသ့ၣ်တဖၣ် ဆှၢပဝဲဒၣ်သ့ၣ်တဖၣ် လၢယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒ်ယွၤမၢသုအသိးန့ၣ်ဒီး မၤတက့ၢ်. မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ မၢဝဲဒၣ်ဒ်လဲၣ်န့ၣ် မၢဝဲဒၣ်လၢ အမၤပှဲၤဝဲဒၣ်, ဒီးယ့ၣ်ၡူးစံးဘၣ်အီၤ, မၤပှဲၤသပၢၤလၢထံတက့ၢ်. ဒီးအဝဲသ့ၣ်မၤပှဲၤပၢၢ်လၢအခိၣ်ဒူလီၤ. ပှၤပိာ်ကစၢ်ခရံာ်အခံ ခရံာ်အပျဲၢ်အဘီၣ်သ့ၣ်တဖၣ်အံၤန့ၣ် မၤပှဲၤဒၣ်တုၤအပှဲၤတုၤလၢအခိၣ်ဒူတစုန့ၣ်လီၤ. ပထံၣ်ဘၣ်လၢ တၢ်ဂ့ၢ်တၢ်ကျိၤခဲလၢာ်ခဲဆ့သ့ၣ်တဖၣ်အံၤ ပာ်ဖျါဝဲဒၣ်တၢ်မနုၤလဲၣ်န့ၣ် ပာ်ဖျါဝဲဒၣ် တၢ်ဒိကနၣ် မ့ၢ်တၢ်လၢအပာ်ဖျါထီၣ်ကစၢ်ယွၤအလၤကပီၤန့ၣ်လီၤ. တၢ်ဒိကနၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤန့ၣ်လီၤ. ဒီးပထံၣ်ဘၣ်လၢ ခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲ အကလုၢ် မၢလီၤပျဲၢ်အဘီၣ်သ့ၣ်တဖၣ်လၢကမၤပှဲၤဝဲဒၣ်အဃိသတးဒီး ပှဲၤက့ၤဝဲဒၣ်, ဒီးစပံးထံအသီအထံန့ၣ်ဒီး ဝံၣ်ဘဲဒီး ဆၢဒိၣ်န့ၢ်ဝဲဒၣ် စပံးထံအလီၢ်လံၤလၢဘၣ်တၢ်တူၢ်လိာ်တ့ၢ်လံအီၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပကဘၣ်မၤပှဲၤသပၢၤသ့ၣ်တဖၣ်လၢထံ ခီဖျိလၢတၢ်ဒိကနၣ်န့ၣ်လီၤ. ပမ့ၢ်တဒိကနၣ်တၢ်ဒီးတသ့ဘၣ်. တနံၤညါအံၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ခီဖျိလၢအိၣ်ဒီးတၢ်ဒိကနၣ်အဃိသတးန့ၣ် ယွၤအလၤကပီၤအိၣ်ဖျါထီၣ်ဝဲဒၣ် လၢကၤနါ လၢထံဆူစပံးထံအသိးန့ၣ်, တနံၤညါအံၤ ပဝဲဒၣ်နၤယၤပတၢ်အိၣ်မူသ့ၣ်တဖၣ်န့ၣ် မ့ၢ်ပမၤပှဲၤပသပၢၤသ့ၣ်တဖၣ်လၢထံ ခီဖျိလၢပအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လံဧါန့ၣ် အလီၢ်လၢပဘၣ်ဆိကမိၣ်လီၤတံၢ်က့ၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢလံာ် 1 ၡမူၤအ့လးအဆၢဒိၣ် 15 အဆၢဖိ 22, စီၤၡမူၤအ့လး ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖးအသိ. ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်လီၤ. တနံၤညါအံၤ တၢ်ဒိကနၣ်န့ၣ်မ့ၢ်တၢ်လၢအဂ့ၤဝဲဒိၣ်မးန့ၣ်လီၤ. အဃိသတးဒီးတၢ်ကတိၤဖိအိၣ်ဝဲတခါ လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တဲဝဲဒၣ် Don't obey God to get things, obey God to get God န့ၣ်လီၤ. တနံၤညါအံၤ တဘၣ်ဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒ်သိးဒီးနကမၤန့ၢ်တၢ်ထူးတၢ်တီၤတၢ်ပီးတၢ်လီသ့ၣ်တဖၣ်လၢနတၢ်အိၣ်မူအပူၤန့ၣ်တဂ့ၤ. မ့မ့ၢ်တခီ ဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢနကမၤန့ၢ်ကစၢ်ယွၤလၢလၢပှဲၤပှဲၤ 100% လၢနတၢ်အိၣ်မူအပူၤန့ၣ်တက့ၢ်. ခရံာ်အပျဲၢ်အဘီၣ်သ့ၣ်တဖၣ်ဒုးသိၣ်လိပှၤလၢတၢ်ဒိကနၣ်, ဒီးမၤပှဲၤဝဲဒၣ်ထံသ့ၣ်တဖၣ်ပှဲၤပှဲၤန့ၣ်လီၤ. တနံၤညါအံၤ ပဝဲဒၣ်သ့ၣ်တဖၣ်စ့ၢ်ကီး မ်ပကအိၣ်ဒီးတၢ်သ့ဒိကနၣ် ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢအဆှၢပှၤလၢပတၢ်အိၣ်မူအပူၤ, ဒီးပသပၢၤလၢအတပှဲၤသ့ၣ်တဖၣ်အံၤ ကပှဲၤက့ၤဒီးထံ ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးထံသ့ၣ်တဖၣ်အံၤန့ၣ် ကဆီတလဲက့ၤဝဲဒၣ်ဆူတၢ်လၢအအိၣ်ဒီးအထူးအစီအဝံၣ်အဘဲ, ခီ ခီဖျိလၢပမၤန့ၢ်လံကစၢ်ယွၤ လၢပဒိကနၣ်အကလုၢ်ကထါအဃိလံန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒီးအကတၢၢ်တဘီ လၢပကသံကွၢ်လီၤက့ၤပသးန့ၣ်မ့ၢ်ဝဲဒၣ် မ့ၢ်ပဟးလၢထံအဖီခိၣ်န့ၣ်ကစီဒီဧါ. မ့ၢ်ပဟးလၢထံအဖီခိၣ်န့ၣ်ကစီဒီဧါ. တၢ်သံကွၢ်သ့ၣ်တဖၣ်အံၤ တမ့ၢ်တၢ်သံကွၢ် direct ဘၣ်, မ့ၢ်ဒၣ်တၢ်သံကွၢ်လၢပဟ့ၣ်အဒိအတဲာ်လၢပသးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသးလၢဘၣ်ဃးဒီးတၢ်နာ်န့ၣ်လီၤ. ကစၢ်ခရံာ်အပျဲၢ်အဘီၣ်အကျါတဂၤ လၢမ့ၢ်ဝဲဒၣ်စီၤပ့းတရူး လၢလံာ်မးသဲအဆၢဒိၣ် 14 အဆၢဖိ 22 တုၤလၢ 23 န့ၣ် ပမ့ၢ်ကွၢ်န့ၣ် အဝဲဒၣ်အဂ့ၢ်အကျိၤဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ကွၢ်လၢ 22, 14 အဆၢဖိ 22 န့ၣ် ပကထံၣ်ဘၣ်, ဒီးမၢဆူၣ်အပျဲၢ်အဘီၣ် လဲၤနုာ်လၢကဘီပူၤတကီၢ်ခါ, ဒီးခီဂာ်တၢ်ဆူဝးဘးခီလၢအမဲာ်ညါ ဖဲအကပလၤကွံာ်ပှၤဂီၢ်မုၢ်တဖၣ်န့ၣ်လီၤ. ပထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ် အိၣ်ဝဲဒၣ်လၢကဘီပူၤ ဒီးခီဂာ်တၢ်အဆၢကတီၢ်အခါန့ၣ်လီၤ. တၢ်လၢကဘီန့ၣ် အဝဲဒၣ်နဒိးအီၤန့ၣ် တဂၢၢ်ဘၣ်. ကဘီလၢအဂၤတဘ့ၣ်မ့ၢ်ဟဲန့ၣ်ဒီး အလပီဖိထီၣ်တစဲး, ဒီးဘၣ်ဒိဘၣ်ထံးနကဘီဒီး နကဘီန့ၣ်ဟုၣ်ဝဲဒၣ်န့ၣ်လီၤ. ဒီးဖဲလၢ မုၢ်ဟါလီၤ တဲဒၣ် မုၢ်တနံၤ တၢ်ဆၢကတီၢ်လွံၢ်တီၤတတီၤ, မုၢ်တနံၤန့ၣ်အိၣ်ဝဲဒၣ်တၢ်ဆၢကတီၢ်လွံၢ်တီၤ, ဒီးလွံၢ်တီၤတတီၤလၢအမ့ၢ်ဝဲဒၣ် လၢမုၢ်နၤခီဖးဖီမုၢ်အဆၢကတီၢ်န့ၣ် တဲဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အိၣ်ဝဲဖဲန့ၣ်တဂၤဃီလီၤ. ဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, ဒီးအိၣ်ဝဲဖဲန့ၣ်တဂၤဃီလီၤ. စရီအဲၣ်ဒိးတဲဝဲဒၣ်လၢအိၣ်ဝဲဒၣ်ထဲတဂၤန့ၣ်လီၤ. ဒီး ဟူးဝးဝဲလၢလပီတဖၣ်, ကဘီန့ၣ်အိၣ်လၢပီၣ်လဲၣ်အသးကံၢ်ပူၤ, ဟူးဝးဝဲလၢကဘီတဖၣ်, အဂ့ၢ်ဒ်အံၤ, ကလံၤတလိၤဘၣ်. ဒီးပမ့ၢ်ဆဲးကွၢ်ကဒီးလၢအဖီလာ်န့ၣ် တဲဝဲဒၣ်, ဒီး ဟးဝဲလၢပီၣ်လဲၣ်အဖီခိၣ်လီၤ. ဒီးတုၤအပျဲၢ်အဘီၣ်ထံၣ်ဟးဝဲလၢပီၣ်လဲၣ်အဖီခိၣ်ဒီး အသူၣ်ကိၢ်အသးဂီၤဒီးစံးဝဲဒၣ်, မ့ၢ်ပှၤတဃၣ်လီၤ. ဒီးမ့ၢ်အသူၣ်ပျံၤသးဖုးတၢ်ဒီးကိးပသူထီၣ်ဝဲလီၤ. အပျဲၢ်အဘီၣ်သ့ၣ်တဖၣ် အတၢ်ထံၣ်ဝဲဒၣ်ကစၢ် လၢအမ့ၢ်ကစၢ်လၢအလၢပှဲၤဒီးအစိကမီၤတဂၤအံၤန့ၣ် ဒ်တဘျီဘျီပဝဲဒၣ်သ့ၣ်တဖၣ် ပထံၣ်အသိးလီၤ. ကစၢ်လၢပဘါအီၤတဂၤအံၤ တဘျီဘျီ လၢပတၢ်ထံၣ်အီၤအဖီခိၣ်န့ၣ် တဂၢၢ်တကျၢၤဘၣ်. ပပာ်ဒံးပာ်ကမၣ်ဘၣ်ကစၢ်, ဒီးပပာ်အီၤဒ်အမ့ၢ်ကစၢ်လၢအတလၢတပှဲၤ ဒ်အပျဲၢ်အဘီၣ်သ့ၣ်တဖၣ်အသိးစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် စီၤပ့းတရူး စံးဝဲဒၣ်, ကစၢ်ဧၢ, မ့မ့ၢ်နၤဒီးမၢလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. အဝဲဒၣ် challenge ဝဲဒၣ်ကစၢ်ယွၤလၢအဆိ, ဒ်သိးဒီးကစၢ်ယွၤကမၢလိာ်အီၤ, ဒီးကကွဲးအီၤဆူအအိၣ်လၢကလဲၤတၢ်လၢထံအဖံးခိၣ်န့ၣ်လီၤ. ဖဲန့ၣ်န့ၣ် ကစၢ်တဲဝဲဒၣ်ဟဲဃီၤတက့ၢ်, ဒီးစီၤပ့းတရူးယူၢ်လီၤလၢကဘီပူၤ ပမ့ၢ်တဲလၢအဖုၣ်န့ၣ် လၢစီၤပ့းတရူး 31, ဒီးယ့ၣ်ၡူးယူာ်ဃီၤဆူ, ဒီးဟံးက့ၤအီၤတကီၢ်ခါ ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. စီၤပ့းတရူး လီၤဝဲဒၣ်လၢထံအဖီလာ်န့ၣ် တမ့ၢ်လၢပီၣ်လဲၣ်သ့ၣ်တဖၣ်အဃိဘၣ်, တမ့ၢ်လၢလပီသ့ၣ်တဖၣ်အဃိဘၣ်, အနီၢ်ကစၢ်ဒၣ်ဝဲအတၢ်သးဒ့ဒီ လၢအတအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤအဃိန့ၣ်လီၤ. တနံၤညါအံၤ ခ့ခါ စီၤပ့းတရူး ဒ်သိးနၤယၤသ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်အါမးန့ၣ်လီၤ. အနီၢ်နီၢ်တခီ တၢ်လၢဟဲဘၣ်ပဝဲဒၣ်သ့ၣ်တဖၣ်, တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် တမ့ၢ်တၢ်လၢအမၤလီၤဃံၤပှၤသ့န့ၢ်ဘၣ်. အမၤလီၤဃံၤပှၤ, တၢ်လၢအမၤလီၤဃံၤပဝဲဒၣ်သ့ၣ်တဖၣ်န့ၣ် မ့ၢ်ဒၣ် ပတၢ်ကဒံကဒါသ့ၣ်တဖၣ်, ပတၢ်စူၢ်တၢ်နာ်တလၢတပှဲၤသ့ၣ်တဖၣ်အဃိန့ၣ်လီၤ. အဃိသတးဒီးတနံၤညါအံၤ စီၤပ့းတရူး အတၢ်အိၣ်မူအတၢ်ဂ့ၢ်တၢ်ကျိၤသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤ လၢမ်ပသုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးဒ့ဒီ လၢကစၢ်ယွၤ အတၢ်မၤသ့ၣ်တဖၣ်အဖီခိၣ်န့ၣ်တဂ့ၤ. မ်ပသုတမ့ၢ်ပှၤသ့ၣ်တဖၣ်လၢအသးဒ့ဒီ လၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အဃိန့ၣ်တဂ့ၤ. မ့မ့ၢ်ပကအိၣ်ဒီးတၢ်နာ်အဂၢၢ်အကျၢၤလၢ ပသးသမူအတၢ်လဲၤသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ပှၤကူၣ်ဘၣ်ကူၣ်သ့အတၢ်ကတိၤတထံၣ်လၢအတဲဝဲဒၣ် Faith and prayer are vitamins of the soul. Man cannot live in health without them. တနံၤညါအံၤ တၢ်နာ်လၢအအိၣ်ဒီးတၢ်ထုကဖၣ်န့ၣ် မ့ၢ်ဝဲဒၣ် vitamin တၢ်အဂံၢ်ဆူၣ်ဘါဆူၣ် လၢပတၢ်အိၣ်မူအဂီၢ်န့ၣ်လီၤ. ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မတၤမး လဲၤတၢ်တသ့တန့ၢ်ဝဲဒၣ် လၢတၢ်နာ်ဒီးတၢ်ထုကဖၣ်တအိၣ်အဃိန့ၣ် ပှၤလဲၤတၢ်တသ့တန့ၢ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲဒၣ်သ့ၣ်တဖၣ် ပမ့ၢ်အဲၣ်ဒိးသးလီ energy, ပမ့ၢ်အဲၣ်ဒိးသးလီ vitamin အါအါန့ၣ်ဒီး ပကအိၣ်ဒီးတၢ်နာ်အါအါ ဒီးပကအိၣ်ဒီးတၢ်ထုကဖၣ်အါအါ လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ တၢ်ကတိၤဒိအသီတထံၣ် လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်ကွဲးဝဲဒၣ် တဲဝဲဒၣ် Be who God wants you to be, not what others want to see. တနံၤညါအံၤ တဘၣ်အိၣ်မူလၢ ပှၤဂၤအဲၣ်ဒိးထံၣ်နၤအသိး, ပှၤဂၤအဲၣ်ဒိးအိၣ်မူဒ်အဝဲသ့ၣ်တဖၣ်အပုံစံအသိးန့ၣ်တဂ့ၤ. အိၣ်မူဒၣ်တၢ်အိၣ်မူယိယိဖိ ဒ်ကစၢ်ယွၤလိၣ်ဘၣ်နၤ, ကစၢ်ယွၤအဲၣ်ဒိးထံၣ်နၤအသိးန့ၣ်တက့ၢ်. တဘျီဘျီပဝဲဒၣ်သ့ၣ်တဖၣ် ပအဲၣ်ဒိးအိၣ်မူဒ်ပှၤဂၤအတၢ်နဲၣ်လိပဝဲဒၣ်သ့ၣ်တဖၣ်, ပှၤဂၤအတၢ်ထံၣ်ပဝဲဒၣ်သ့ၣ်တဖၣ်, မ့မ့ၢ်လၢကစၢ်ယွၤအတၢ်ထံၣ်ပဝဲ, ကစၢ်ယွၤအတၢ်နဲၣ်လိပဝဲဒၣ်သ့ၣ်တဖၣ်န့ၣ် ပတအိၣ်မူပတုၤထီၣ်တထီၣ်ဘးဘၣ်. အဃိသတးန့ၣ်ဒီး တၢ်ကတိၤတထံၣ်ဒုးသ့ၣ်နီၣ်ထီၣ်က့ၤပှၤလၢ အိၣ်မူဒ်ယွၤအတၢ်မၤလိာ်သ့ၣ်တဖၣ်, တဘၣ်အိၣ်မူဒ်ပှၤကညီအပုံစံ ဒီးမၢနၤအသိးန့ၣ်တဂ့ၤ. ဒီးပကထံၣ်ဘၣ်လၢ ယွၤကလုၢ်ကထါတၢ်မ့ၢ်တၢ်တီအပူၤ လၢကစၢ်ယွၤအပှၤဃုထၢအကျါတဂၤလၢကစၢ်ယွၤပာ်တီပာ်လိၤအီၤဒိၣ်မး, ဒီးဘၣ်တၢ်ကိးအီၤလၢတၢ်နာ်အပၢ်လၢအမ့ၢ်ဝဲဒၣ်စီၤအၤဘြၤဟၣ်အံၤန့ၣ်, တမ့ၢ်လၢအဝဲဒၣ်အတၢ်မၤသ့ၣ်တဖၣ်အဃိဒီးကစၢ်ယွၤပာ်တီပာ်လိၤအီၤဘၣ်. မ့မ့ၢ်လၢအဝဲဒၣ်အတၢ်နာ်အဃိဒီးကစၢ်ယွၤပာ်တီပာ်လိၤအီၤန့ၣ်လီၤ. တၢ်နာ်လၢအဆိ ဝံၤမးဒီးပိာ်ထွဲထီၣ်အခံလၢတၢ်မၤန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်က့ၤကွၢ်က့ၤစီၤအၤဘြၤဟၣ်အတၢ်အိၣ်မူ ဒီတကတီၢ်ညါ Life of Abraham န့ၣ် ပကထံၣ်ဘၣ် တၢ်လၢစီၤအၤဘြၤဟၣ်သိၣ်လိပဝဲဒၣ်သ့ၣ်တဖၣ်န့ၣ် Faith is the key that unlocks the cabinet of promises. တၢ်လၢတၢ်နာ်န့ၣ် မ့ၢ်ဝဲဒၣ်နီၣ်ဝံာ်ခံတဘိ လၢပကအိးထီၣ်ဝဲဒၣ် ယွၤအတၢ်အၢၣ်လီၤအီလီၤ အတလါသ့ၣ်တဖၣ်တဖျၢၣ်ဘၣ်တဖျၢၣ်န့ၣ်လီၤ. စီၤအၤဘြၤဟၣ်သိၣ်လိပဝဲဒၣ်သ့ၣ်တဖၣ်လီၤတံၢ်လီၤဆဲးလၢတၢ်နာ်န့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ် ပတၢ်နာ်မ့ၢ်အိၣ်ဒီး လီၤဂာ်ဒ်တၢ်ပမ့ၢ်ပှၤသ့ၣ်တဖၣ်လၢအဒိးန့ၢ်နီၣ်ဝံာ်ခံ လၢပကအိးထီၣ်ကစၢ်ယွၤအတၢ်အၢၣ်လီၤအီလီၤအတလါသ့ၣ်တဖၣ် တဖျၢၣ်ဘၣ်တဖျၢၣ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်အံၤခံဘီတဘီလၢအဒုးသ့ၣ်နီၣ်ထီၣ်က့ၤပှၤ မ့ၢ်ပဟးလၢထံအဖီခိၣ်န့ၣ်ကစီဒီဧါ. ပကဘၣ်မၤလီၤတံၢ်က့ၤန့ၣ်လီၤ. စီၤပ့းတရူးဒုန့ၣ် ခီဖျိလၢတၢ်သးဒ့ဒီအိၣ်ဒီးအဃိ အဝဲဒၣ်လီၤဘျၢဝဲဒၣ်န့ၣ်လီၤ. တနံၤညါအံၤလၢပသးသမူအတၢ်လဲၤပူၤ ပမ့ၢ်အိၣ်ဘၣ်ဖုးဒီးတၢ်သးဒ့ဒီန့ၣ် ပဝဲစ့ၢ်ကီးပကလီၤန့ၣ်လီၤ. တမ့ၢ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိဘၣ်, မ့ၢ်ဒၣ်လၢပနီၢ်ကစၢ်ဒၣ်ပဝဲ ပတၢ်နာ်တစူၢ် ပတၢ်နာ်တဂၢၢ်တကျၢၤ ဒီးပတၢ်သးဒ့ဒီသ့ၣ်တဖၣ်အဃိန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်အကလုၢ်ကထါခံဘီ လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် မ့ၢ်ပမၤပှဲၤသပၢၤလၢထံလံဧါ. ခီဖျိလၢတၢ်ဒိကနၣ်အဃိဒီး ပအိၣ်မူထွဲလံဧါ. ခံဘီတဘီ မ့ၢ်ပဟးလၢထံအဖီခိၣ်န့ၣ်ကစီဒီဧါ. မ့ၢ်ပအိၣ်ဒီးတၢ်သးဒ့ဒီလၢပတၢ်လဲၤသ့ၣ်တဖၣ်အပူၤဧါ. မ့မ့ၢ်ဒ်န့ၣ်ဒီး ပကမၤလီၤတံၢ်က့ၤ ခီဖျိလၢကစၢ်ယွၤမ့ၢ်မၢပှၤ ဒီးမၤအီၤလၢတၢ်ဒိကနၣ်, ခီဖျိလၢယွၤမ့ၢ်တဲနၤဒီးမၤအီၤလၢတၢ်နာ်အဃိဒီး, မ်ပကမ့ၢ်ပှၤသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤ ဒိးန့ၢ်ဘၣ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်လၢဟဲခီဖျိလၢကစၢ်ယွၤ, ဒီးမၤနၢၤတၢ်ဃုာ်ဒီးခရံာ် လၢအမူဝဲတဂၤ လၢပတၢ်အိၣ်မူပူၤထီဘိတဘိယူၢ်ဃီန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤ ပဝဲယွၤအပှၤမုၣ်ကိးဂၤဒဲး ထူးထူးတီၤတီၤ လၢလၢပှဲၤပှဲၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်မး လၢတဟါညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်, ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ်အဲၣ်သးဆၢ ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ပတြၢၤမၤဘူၣ်န့ၣ်လီၤ. ပၢ်သးဘိစီဆှံကစၢ်ဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢပတၢ်အိၣ်မူပူၤလီၤ. နဆိၣ်ဂ့ၤပှၤ န့ၢ်ပှၤတၢ်လၢပမိၣ်န့ၢ်သးလီတၢ်လၢပလိၣ်ဘၣ်သ့ၣ်တဖၣ်, တကးဒံးဘၣ်န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပထီၣ်လၢစးကီၢ်ထံးမဲာ်ညါ ပတဲကလီဘၣ်, ပဟဲစိာ်က့ၤတၢ်မၤဘူၣ်လၢပက့ၤဆၢက့ၤကစၢ်န့ၣ်လီၤ. ကစၢ်ကသ့ဝဲမၤကဆှီဒီးသုလၢ်ဘၣ်အိၣ်လၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်စုပူၤလၢဟ့ၣ်တၢ်ကိးခီဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ်ဒံးအလီၢ်, တကးဒံးဘၣ် ဆူတၢ်ဖံးတၢ်မၤလၢဖံးဝဲမၤဝဲတမံၤဒီး ကိးမံၤဒဲးစ့ၢ်ကီးန့ၣ် ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးတဖၣ် ကစၢ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. အဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလၢတၢ်ဟ့ၣ်အဃိအံၤန့ၣ်ဒီး သုတသးမံထွဲလၢခံတမံၤမ့ၢ်တခီ, တၢ်သ့အိၣ်ဒီးတၢ်လၢ်လၢအိၣ်ဒီးတၢ်လၢအိၣ်ဒီးတမံၤဒီးကိးမံၤဒဲးန့ၣ် က့ၤဆၢက့ၤကစၢ်လၢတၢ်အိၣ်မူပူၤ အဂ့ၤကတၢၢ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢ ဘၣ်သူဘၣ်စွဲတၢ် တၢ်မၤဘူၣ်မၤတီၢ်အကျိၤအကျဲသ့ၣ်တဖၣ်ခဲလၢာ် ပာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်ခဲလၢာ်ကဘၣ်လီၢ်ဘၣ်စးသးဂ့ၤဘၣ် ပအးလီၤက့ၤတၢ်ခဲလၢာ်ကစၢ်စုပူၤ, ဒီးပလုၢ်ထီၣ်က့ၤပတြၢၤမၤဘူၣ်အံၤန့ၣ်လီၤ. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. ပသးသမူ ကမုာ်အဂီၢ်, ခုၣ်ကွဲး ဒ့ဒီးတၢ်သးမံ ပတၢ်အိၣ်မူ ထဲတစိၢ်ဖိ ပကမ့ၢ်ပှၤလၢအက့ဘျုး ထဲတစဲးဖိ ပစံးဘျုးဘၣ်က့ၤ ပဒီပုၢ်ဒီဝဲၢ် ဒီးပှၤလၢဒ့သကိးတၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး ဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ လဲၤဝဲဒၣ်အသးဂ့ၤဂ့ၤဘၣ်ဘၣ်, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် ပှၤလၢမၤသကိးတၢ် တဂၤဒီးကိးဒံနီၢ်ဂၤဒဲး ဒိၣ်မးန့ၣ်လီၤ. ဒီးအါပစံးဘျုးဘၣ်က့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဟါဒီးဆၢကတီၢ်နၣ်ရံၣ်ခဲအံၤ လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢ Zoom meeting သ့ၣ်တဖၣ်မ့ၢ်ဂ့ၤ, ဒီး YouTube channel သ့ၣ်တဖၣ်မ့ၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ ပဘူၣ်သကိးဘါသကိးဘၣ်ယွၤလၢကစၢ်ယွၤမဲာ်ညါလၢတၢ်သးတဖျၢၣ်ဃီဒ်အံၤ, ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆၢကတီၢ်ဒ်အံၤအဃိန့ၣ်ဒီး ပစံးဘျုးဘၣ်သုဝဲဒိၣ်မးဒီး မ်ယွၤတၢ်ဆိၣ်ဂ့ၤထူးကတီၤန့ၢ်ကလီၤဘၣ်လၢသုတၢ်အိၣ်မူခါဆူညါအပူၤန့ၣ်တက့ၢ်. ခဲအံၤပကျဲၤလၢတၢ်ထုကဖၣ်အလၢပှဲၤ ဒီးပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ခဲအံၤပသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်ကဆှၢပှၤလၢတၢ်ထုကဖၣ် ဒီးတဘျီဃီက့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. လုၢ်တီလီၤယၤ လၢယွၤမဲာ်ညါ ပာ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ကဘါထုကဖၣ်သကိး. အဘၣ်ပၢ်ဧၢ, ဟါဒီးဆၢကတီၢ်နၣ်ရံၣ်အံၤ, ပအိၣ်ဒီးသးစၢ်သ့ၣ်တဖၣ် လီၤလီၤဆီဆီ လၢပထံတဘ့ၣ်ကီၢ်တဘ့ၣ်အံၤအပူၤ, လၢအဘၣ်ဆိၣ်ဂ့ၤဆိၣ်ဝါဒိၣ်မး, လၢအဒိၣ်ထီၣ်ဘၣ်ဒ်ပှၤကညီဖိသ့ၣ်တဖၣ်, လၢစံးထီၣ်ပတြၢၤဘၣ်ကစၢ်ယွၤလၢအကလုၢ်အကထါ တကးဒံးဘၣ်, ပအိၣ်ဘၣ်လၢထံကီၢ်တဘ့ၣ်အံၤအပူၤ, ပကတိၤဘၣ်တၢ်လၢပကစၢ်ပကျိာ်ဒီးပနၢ်ပၢၢ်တကးဒံးဘၣ်, ပဘါဘၣ်ယွၤလၢပကျိာ်ပကျါအဃိတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဟါဒီးဆၢကတီၢ်နၣ်ရံၣ် မိၢ်ပၢ်သရၣ်သမါသ့ၣ်တဖၣ် လၢအဆီၣ်ထွဲပှၤ ဒီးဟဲဒီးဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်အံၤစ့ၢ်ကီး, ပကွၢ်အဝဲသ့ၣ်တဖၣ်ဒီးပမၤန့ၢ်တၢ်မၤလိ, အဝဲသ့ၣ်တဖၣ်မ့ၢ်ဝဲဒၣ်ပှၤကျဲးစၢးတၢ် လၢဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်အဃိ, ပဆၢဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး, ဒ်န့ၣ်အသိးပစံးဘျုးယွၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်တနီၤ လၢအိၣ်လၢအမဲရကၤ, အိၣ်လၢအီစထြ့လယါ, အိၣ်ဝဲဒၣ်လၢယိၤကီၢ်, အိၣ်ဝဲဒၣ်လၢနီၣ်ဝ့, Sweden, Canada သ့ၣ်တဖၣ်, ဘါသကိးတၢ်ဒီးပဝဲသ့ၣ်တဖၣ်, ကစၢ်သးဘိယွၤဧၢ တဟါညါအံၤ မၤန့ၢ်တၢ်မၤလိဖးဒိၣ်တခါ, လၢပဝဲသ့ၣ်တဖၣ်လၢအိၣ်လၢတၢ်လီၢ်ဖဲအံၤအဂီၢ်, ပ အိၣ်လၢဖဲလဲၣ်ဖဲလဲၣ်, ပဆၢထၢၣ်ဖဲလဲၣ်ဖဲလဲၣ်, ပကတိၤတၢ်ပှၤဖဲအံၤနၢ်ဟူန့ၣ်လီၤ. ဘၣ်ဆၣ်ပှၤလၢအဘူၣ်ထီၣ်ဘါယွၤသကိးတၢ်ဒီးပဝဲသ့ၣ်တဖၣ်လၢ Zoom meeting မ့ၢ်ဂ့ၤ, လၢ YouTube channel သ့ၣ်တဖၣ်အံၤ, ဒ်သိးကွၢ်ပှၤကဖျါအဂီၢ်န့ၣ်, ပဝဲလၢအဘၣ်ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, လၢမၤတၢ်ကလုၢ်သ့ၣ်တဖၣ်ဂ့ၤ, ဘၣ်ဟးလူၤထိၣ်ဝဲဒၣ် တၢ်အဂီၤဖိသ့ၣ်တဖၣ် ဒ်သိးအဝဲသ့ၣ်ကထံၣ်အဃိမၤန့ၢ်တၢ်မနုၤတၢ်မၤလိလဲၣ်. ကစၢ်ယွၤဧၢ, ပဝဲသ့ၣ်တဖၣ်စ့ၢ်ကီး ဖဲတၢ်မိၣ်ဆၢထၢၣ်ပသးလီၤ ပဆၢထၢၣ်လီၤ. ဘၣ်ဆၣ်ဒ်သိးကမ့ၢ်တၢ်တခါလၢအသီၣ်ရှဲ ဒီးအိၣ်ဖျါအဂီၢ်န့ၣ် ကဘၣ်အိၣ်ဝဲဒၣ်လၢကစၢ်ယွၤအ view ပူၤန့ၣ်လီၤ. တၢ်ဘျုးလီၤကစၢ်ယွၤဧၢ, တနံၤညါအံၤ ပအိၣ်လၢတၢ်ဘါယွၤကၠိပူၤ no, ပအိၣ်ဝဲဒၣ်လၢကျဲးစၢးကရၢတၢ်ဘါလီၢ် no, ပအိၣ်ဝဲဒၣ်လၢ ပဟဲဟံးန့ၢ်မူဒါ no, တနံၤညါအံၤ မ်ပကအိၣ်ဝဲဒၣ်လၢ view of God ဒီးပစံးဘျုးကစၢ်ယွၤအဒိၣ်မး လၢဟ့ၣ်ပှၤကစၢ်အကလုၢ်ကထါလၢ ဖဲအစံးသုမၤ, ဖဲအဝဲခါလီၤအကလုၢ်ဒီးနာ်အသိးအဃိ ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢဟါဒီးဆၢကတီၢ်နၣ်ရံၣ်အံၤ, နကတိၤတၢ်ဒီးပှၤလၢနကလုၢ်ကထါမ့ၢ်ဂ့ၤ, လၢတၢ်ပာ်ဖျါသ့ၣ်တဖၣ်မ့ၢ်ဂ့ၤအဃိ, မ်ယွၤမံၤဘၣ်တၢ်ပာ်လၤပာ်ကပီၤလၢ ယွၤအပှၤဂီၢ်မုၢ်ကိးဂၤဒဲးအစိၤစိၤဃၣ်ဃၣ်န့ၣ်တက့ၢ်. ဟါဒီးဆၢကတီၢ်နၣ်ရံၣ်အံၤ, ကစၢ်သးဘိယွၤဧၢ, ပအဲၣ်ဒိးကိးထီၣ်တၢ်လၢနၤအါမးလီၤ. ပအဲၣ်ဒိးကိးထီၣ်ဒီး ပကိးထီၣ်သ့စ့ၢ်ကီးန့ၣ်လီၤ. မ်တၢ်တမံၤန့ၣ်အါတက့ၢ် ပကိးထီၣ်ဒၣ်တၢ်ဘၣ်ပသး, ပကိးထီၣ်ဒၣ်တၢ်ဘၣ်ပသး, အဃိကစၢ်သး ဟါဒီးဆၢကတီၢ်နၣ်ရံၣ်သိၣ်လိပှၤ, ဒ်သိးပသုတကိးထီၣ်တၢ်ဘၣ်ပသးတဂ့ၤအဂီၢ်, ပျဲနသးစီဆှံ နဲၣ်ပှၤလၢပကဘါထုကဖၣ် ကိးထီၣ်ဒ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. ဒ်ပဆၢထံၣ်နၤဒီးပကထံၣ်ဘၣ်နၤ, ဒီးဒ်နဆၢထံၣ်ပှၤတၢ်လီၢ်အသိး, ပကထံၣ်ဘၣ်နၤအဒိၣ်ကတၢၢ်, နစံးပှၤ သုမ့ၢ်အိၣ်လၢယပူၤ ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသး သုကဃ့တၢ်ဒီးသုကန့ၢ်ဘၣ်လီၤ. ပဝဲတနီၤနီၤလၢတၢ်ထိၣ်ကဆှၣ်လီၤပသး, ဒီးပချံးလီၤပခီၣ်လၢကစၢ်ယွၤအမဲာ်ညါလီၤ. မ့ၢ်တၢ်ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါန့ၣ်လီၤ. ပဝဲတနီၤနီၤ လၢတၢ်အိၣ်ဆူၣ်အိၣ်ချ့အဃိ ပဆ့ၣ်နီၤလၢလီၢ်ဆ့ၣ်နီၤဖီခိၣ်, ဘၣ်ဆၣ်တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါကိးဂၤဒဲး တၢ်ဘၣ်ကစၢ်ယွၤအသးန့ၣ် မ့ၢ်ဝဲဒၣ် တၢ်ထုကဖၣ်လၢအပှဲၤဒီးတၢ်ဂၢၢ်တၢ်ကျၢၤ. နကလုၢ်ကထါစံးဝဲဒၣ် ပှၤအသးခံဖျၢၣ်တဂၤန့ၣ် ဂၢၢ်ကျၢၤတသ့ဘၣ်. ပှၤတဂၤဂၤန့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး မ်အဃ့လၢယွၤ, ဘၣ်ဆၣ်ဘၣ်ဃ့ဝဲလၢတၢ်နာ်အဃိန့ၣ်, ဟါဒီးဆၢကတီၢ်နၣ်ရံၣ် တၢ်ကိၢ်ဒိၣ်မးလီၤ. တၢ်ကိၢ်သုတမၤယံၤပတၢ်နာ်ဒီး သုတမၤယံၤဒီးပတၢ်ဃ့သကွံာ်ညါတဂ့ၤ. ဒ်န့ၣ်အသိးတၢ်အိၣ်သးအဆ့န့ၣ်တဂ့ၤဘၣ်. အဆ့န့ၣ်သုတဒုးယံၤပှၤဒီးကစၢ်ယွၤ, ဒီးသုတမၤယံၤပှၤဒီးပတၢ်ဘါထုကဖၣ်တဂ့ၤ. ယွၤပကစၢ်ဧၢ, တၢ်ဘျုးဒိၣ်မးလၢနဒုးနုာ်ပှၤလၢနပူၤယီၢ်ယီၢ်, လၢဟါကၠါဟါကၠိ, တၢ်လီၢ်အံၤန့ၣ် မ့တမ့ၢ်လၢကစၢ်ယွၤဒုးနုာ်ပှၤ, ပဝဲသ့ၣ်တဖၣ်တစိၤသးပနုာ်တသ့ဘၣ်အဃိ တၢ်ခွဲးတၢ်ယာ်လၢပအိၣ်လၢကစၢ်ယွၤအပူၤအံၤ, ပကပာ်အီၤဒ်အမ့ၢ်ဒၣ်မိၢ်နီၢ်ဃါနၤ, ဟဲဃ့တၢ်, ဘၣ်ဆၣ်ဃ့တၢ်လၢကစၢ်ယွၤကဟ့ၣ်အီၤ တမ့ၢ်ဃ့တၢ်လၢအဝဲသးလီဘၣ်. ကစၢ်ယွၤဧၢ, ဟ့ၣ်လီၤယၤ, တဃ့ဝဲဒၣ်ယသးလီအံၤဘၣ်, ဟ့ၣ်လီၤယၤလၢဖိတဂၤ, ပကထံၣ်ဘၣ်ဝဲဒၣ်ကစၢ်ယွၤမၤလၢပှဲၤဒၣ်န့ၣ်လီၤ. အဃိက့ၤပဝဲပဘါထုကဖၣ်လၢပထံပကီၢ်လီၤ. ကစၢ်ယွၤဧၢ, မ်လၢမူခိၣ်အသိးတၢ်ကမၤအသးလၢဟီၣ်ခိၣ်အသိးန့ၣ်လီၤ. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပလဲၤခီဖျိဘၣ်ဒံးတၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်လီၤ. ပနၢ်ဟူဘၣ်ပှၤဘၣ်သံဘၣ်ပှၢ် လီၤဆီဒၣ်တၢ်လၢပကိမ့ၢ်ဂ့ၤ တကးဒံးဘၣ်လၢ ကီၢ်ပယီၤဒီတဘ့ၣ် ခီဖျိလၢပပာ်ဖျါထီၣ်ပတၢ်မ့ၢ်တၢ်အဃိန့ၣ်, ပဝဲသ့ၣ်တဖၣ်ပကဲထီၣ်ပှၤလၢအမၤကမၣ်တၢ်တခီ, တၢ်တတီတလိၤပသ့ၣ်ညါ, ဘၣ်ဆၣ်ကစၢ်သးဘိယွၤဧၢ, ပဘၣ်ပျံၤဘၣ်ဖုးတၢ်လၢပဂဲၤဆၢထၢၣ်လၢတၢ်တီတၢ်လိၤအံၤအဃိဒုး, မ့ၢ်တၢ်တခါလၢတနံၤညါအံၤပဘၣ်ကွၢ်ဆၢၣ်မဲာ်အအါကတၢၢ်လီၤ. ဘၣ်ဆၣ်နကလုၢ်ကထါဒုးစံးပှၤဒံးလီၤ. ဒိကနၣ်ကစၢ်ယွၤအကလုၢ်ကထါ, ဒီးလဲၤတၢ်လၢအကျဲတၢ်လၢတၢ်ပှဲၤအပူၤ, ပှၤတတီလိၤသ့ၣ်တဖၣ် ကစၢ်ယွၤကဒုးထံၣ်အီၤမုၢ်တနံၤ, သုကထံၣ်ဘၣ်ပှၤတတီတလိၤလီၤဃံၤဝဲဒၣ်လၢသုမဲာ်ညါလီၤ. ဒီးယကဟ့ၣ်သုလၢထံဧိၤကီၢ်ဧိၤလီၤ. အဃိန့ၣ် ထါစံးထီၣ်ပတြၢၤ 37 ဒုးသိၣ်လိပဝဲသ့ၣ်တဖၣ်အဃိ တနံၤညါအံၤ ပနာ်သပှၢ်ပှၢ်လၢနတလဲၤသဒၣ် နဖိမုၣ်ဖိခွါသ့ၣ်တဖၣ်အံၤ တနံၤအံၤတၢ်ကိးထီၣ်နၤ လၢထံကီၢ်တဘ့ၣ်အံၤ ကမ့ၢ်က့ၤထံကီၢ်လၢကစၢ်ယွၤအဂီၢ်, ခိၣ်နၢ်လၢအဲၣ်ယွၤပျံၤယွၤ လၢကစၢ်ယွၤပာ်လီၤဝဲဒၣ်လၢပဂီၢ်အံၤ ပဆၢထံၣ်ဘၣ် ဒီးပဆၢမူဘၣ်လီၤ. မၤလၤကပီၤကစၢ်ယွၤလၢထံကီၢ်လၢကစၢ်ယွၤကဟ့ၣ်လီၤခိၣ်နၢ်သ့ၣ်တဖၣ်အဂ့ၤကတၢၢ် လၢကစၢ်ယွၤအတၢ်ဘၣ်သးအဃိန့ၣ်လီၤ. ပဆၢဂ့ၤဘၣ်ခိၣ်နၢ်လၢဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ်, အဝဲသ့ၣ်တဖၣ်ပနာ်လၢခဲအံၤတၢ်ခံးအစိကမီၤကးဘၢဃာ်အမဲာ်အဃိန့ၣ် တသ့ၣ်ညါတၢ်လၢအကဘၣ်မၤဝဲဒၣ်တၢ်အဂ့ၤအဂီၢ်ဘၣ်. မ့ၢ်တခီတၢ်လၢအဝဲသ့ၣ်မၤခဲအံၤန့ၣ် စိာ်ထီၣ်ဒၣ်ဒီးပညိၣ်ဃီဒၣ်ဆူတၢ်သံတၢ်ပှၢ်, တၢ်လီၤမၢ်သ့ၣ်တဖၣ်, ဒီးတၢ်မၤဒံၣ်မၤနၢၤသ့ၣ်တဖၣ်လီၤ. တၢ်ဒံၣ်စၢ်ကစၢ်ယွၤအဖိတမၤဘၣ်. အဃိကစၢ်သးအိးထီၣ်က့ၤအဝဲသ့ၣ်မဲာ် လၢတၢ်ပီၢ်ယၢ်လီၤက့ၤအသး, ဒီးမုၢ်တနံၤ အဝဲသ့ၣ်တဖၣ်ကထိၣ်ကဆှၢလီၤက့ၤဝဲဒၣ် တၢ်စိတၢ်ကမီၤအဂ့ၢ်ဒ်လဲၣ်, တၢ်စိတၢ်ကမီၤမ့တမ့ၢ်ဟဲလၢယွၤန့ၣ် တကျၢၤနီတခါဘၣ်န့ၣ်လီၤ. ပဆၢဂ့ၤဘၣ်ခိၣ်နၢ်သ့ၣ်တဖၣ်လၢဘၣ်တၢ်ဖီၣ်စၢဃာ်အီၤ လၢအနုာ်ဝဲဒၣ် CDM သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ဃ့ၢ်မှံဟးဖျိးအိၣ်ခူသူၣ်ခူလံာ်သ့ၣ်တဖၣ်ခဲလၢာ် ဘါထုကဖၣ် ဒီတဒၢအဝဲသ့ၣ်တဖၣ် ဒီးဆိၣ်ဂ့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးဒီးထါညါသူၣ်စၢ်သးဘီၣ်သ့ၣ်တဖၣ် လီၤလီၤဆီဆီ လုၢ်ထီၣ်အသး လၢအကျါပထံၣ်ဘၣ်သးစၢ်တၢ်အိၣ်ဖှိၣ်သရၣ်, ဆိၣ်ဂ့ၤဘၣ်အီၤ ဒီးဟံၣ်ဖိဃီဖိ ဒီးအဖိမုၣ်ဖိ, ဒီးအတၢ်သးခုကစီၣ်ကစၢ်ကလဲၤတၢ်လၢတၢ်ထံၣ်လၢမ့ၢ်ယွၤအတၢ်နာ်အဖီခိၣ်, ပုၢ်ဒ့ခွါ လဲၤစၢၤကြၢ ခိၣ်မၤတ့ၢ်တၢ်လၢအမ့ၢ်ဒၣ် ပုၢ်ဒ့ခွါသရၣ်လါဒိၣ်ထူမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်ယူနိၣ်မ့ၢ်ဂ့ၤ, ပုၢ်ဒ့ခွါသရၣ်ပျီလါသ့ၣ်တဖၣ်လၢကထီၣ်ဝဲဒၣ်ကစၢ်အကလုၢ်ကထါ, တယံာ်လၢဘၣ်ပျီလါဝဲဒၣ်ကဘၣ်နုာ်လီၤဝဲဒၣ်တၢ်စံးဆၢသံကွၢ်လီၤ. ဆိၣ်ဂ့ၤဘၣ်အီၤကစၢ်သးဘိယွၤဧၢ, နကမၤဟိမၤပျီန့ၢ်အဝဲသ့ၣ်သးသမူတၢ်လဲၤဆူညါ, ဒီးကမ့ၢ်ခါဆူညါခိၣ်နၢ်သ့ၣ်တဖၣ် လၢဒိးပၢဒိးဆှၢသးလၢကစၢ်ယွၤဒီး ကစၢ်ယွၤကသူအီၤဒိၣ်ဒိၣ်မုၢ်မုၢ် ထါညါအံၤပထံၣ်ဘၣ်လီၤလီၤဆီဆီ ပသရၣ်ဒိၣ်ယိၤသးဒီးအဖိအလံၤသ့ၣ်တဖၣ်, ဖံတၢ်ခါညါအလံၤသ့ၣ်တဖၣ် ပျီၣ်မးကစၢ်သးဝဲဟဲထီၣ်, ဒီးစံးထီၣ်ပတြၢၤကစၢ်ယွၤ ပာ်ဃုာ်ဒီးမူလံၤမူပှၢ်, မုၣ်ကနီၤသးစၢ်သ့ၣ်တဖၣ် ဖိသၣ်ခွါသ့ၣ်တဖၣ်ခဲလၢာ်ခဲဆ့, ကစၢ်သးဘိသးခု, ဆိၣ်ဂ့ၤဘၣ်အဝဲသ့ၣ် ကမၤလၤကပီၤဘၣ်နၤ ဆိၣ်ဂ့ၤဘၣ်ပသရၣ်ဒိၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ဒီးလီၤဆီဒၣ်တၢ်ပသူၣ်စၢ်သးဘီၣ်သ့ၣ်တဖၣ်လၢဒ့တၢ် အဝဲသ့ၣ်တဖၣ် အိၣ်ဒၣ်လၢပှၤလီၢ်ခံကိးမုၢ်နွံလီၤ. ဘၣ်ဆၣ်အဝဲသ့ၣ်အတၢ်ဒ့တၢ်ဟ့ၣ်ထီၣ်အံၤ ကမ့ၢ်တၢ်လၢလုၢ်မူစီဆှံလၢနၢမူဘၣ်ကစၢ်ယွၤ, ဒီးပဒီပုၢ်ဝဲၢ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီပုၢ်ဝဲၢ်လၢအဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်ကတၢၢ်ဒ်ယွၤအပှၤမုၣ်လၢတဟဲဖျါထီၣ်လၢတၢ်မဲာ်ညါဘၣ်ဆၣ် အိၣ်လၢကစၢ်ယွၤအမဲာ်ညါသ့ၣ်တဖၣ် ဟဲဒီးလုၢ်ထီၣ်အသးလၢကစၢ်ယွၤလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး, မၤပှဲၤဝဲသ့ၣ်တဖၣ်အတၢ်လိၣ်, ဆိၣ်ဂ့ၤဘၣ်ကျဲးစၢးကရၢခိၣ်လၢအမ့ၢ်ဒၣ်ပုၢ်ဒ့မုၣ်သရၣ်ဘှ့ၣ်ထူ, ဆိၣ်ဂ့ၤဘၣ်ကြုၢ်ခိၣ်ကြုၢ်နၢ်သ့ၣ်တဖၣ်, ဒီးအဒိၣ်ကတၢၢ်တၢ်စံးထီၣ်ပတြၢၤမ့ၢ်ဂ့ၤ, တၢ်ဃ့ကညးခဲလၢာ်ခဲဆ့, ကစၢ်သးဘိယွၤဧၢ, မ်ကမ့ၢ်တၢ်ဘၣ်ကစၢ်သး, ပကွၢ်အဝဲသ့ၣ်ပသးခု, မိၢ်ပှၢ်ကသးခုထဲလဲၣ်, ဒီးအိၣ်ဒံးပဒီပုၢ်ဝဲၢ်သ့ၣ်တဖၣ်လၢတတုၤဒံးလၢတၢ်လီၢ်တတီၤအံၤ, အိၣ်လၢတၢ်အီၣ်တၢ်အီတၢ်စၢဃာ်တဘျုးဒံးတဘျုးအဟ့ၣ်ပှၤ ကစၢ်သးဘိပှၤသ့ၣ်တဖၣ်န့ၣ်, တမ့ၢ်တၢ်မူကကတၢၢ်ဒီးသံဘၣ်, မ့မ့ၢ်ကကတၢၢ်ဒီးခရံာ် အဃိကစၢ်သးဘိယွၤဧၢ, ဆိၣ်ဂ့ၤဝဲသ့ၣ်တဖၣ် သူၣ်စၢ်သးဘီၣ်လၢအလဲၤကမူၣ်လဲၤကမၣ်, အကျဲတလိၤသ့ၣ်တဖၣ်သးသမူလုၢ်ဒိၣ်ပှ့ၤဟ့ၣ်က့ၤပှၤ, ဒီးပကဒုးဒိၣ်ထီၣ်က့ၤအဝဲသ့ၣ်တဖၣ်လၢကျဲအမ့ၢ်တီ, ဆိၣ်ဂ့ၤဘၣ်ပှၤလၢတၢ်တၤကျိၣ်တၤစ့အသးဒိၣ်ဘၢအီၤသ့ၣ်တဖၣ်မ့ၢ်ဂ့ၤ, တၢ်မုာ်ဖံးမုာ်ညၣ်သ့ၣ်တဖၣ်မ့ၢ်အံၤ, ကစၢ်သးဘိဘါထုကဖၣ်လီၤ. တနံၤခရံာ်တၢ်အိၣ်ဖှိၣ်တဖုကမ့ၢ် ကစၢ်တၢ်အိၣ်ဖှိၣ်လၢဒုးဒိၣ်ထီၣ်သူၣ်စၢ်သးဘီၣ်ခိၣ်နၢ်အါအါဂီၢ်ဂီၢ်လၢရၤလီၤသးလၢကစၢ်ကလုၢ်ကထါ, ပဘါထုကဖၣ်လီၤ. ပဝဲဒ်ပအိၣ်ဒီးတၢ်တိာ်လီၤ. ပှၤလၢအဒုးလၢထီၣ်ပှဲၤထီၣ်ဒၣ်မ့ၢ်ကစၢ်ယွၤအဃိ ပအးလီၤပတၢ်တိာ်အီၤ ပနီၢ်ကစၢ်အီၤ သူၣ်စၢ်သးဘီၣ်လၢနက့ၤပှၤခဲလၢာ်ခဲဆ့လၢနစုပူၤန့ၣ်လီၤ. ပအိၣ်စ့ၢ်ကီးဒီးဖိသၣ်စၢ်သ့ၣ်တဖၣ်လၢဟဲဘါသကိးတၢ်အကျါ လူၤသီဖိဒ့ဖိသၣ်သ့ၣ်တဖၣ် ယိၤတထီၣ်ဘၣ်, ဘၣ်ဆၣ်အိၣ်ဘှံးတချုးဘၣ်. အဝဲသ့ၣ်တဖၣ်အိၣ်ဒီး training ဖဲန့ၣ်, အိၣ်ဒီး tuition ဖဲန့ၣ်, အိၣ်ဒီးလုပ်အားပေးဖဲန့ၣ်, ကစၢ်သးဘိယွၤဧၢ, အဝဲသ့ၣ်တဖၣ်ပစံးဘျုးဘၣ် ခိၣ်နၢ်သ့ၣ်တဖၣ်လၢအ train အဝဲသ့ၣ်တဖၣ် ကၠိတထီၣ်ဆၢကတီၢ် အဝဲသ့ၣ်မၤလိန့ၢ်တၢ်အါမးဆိၣ်ဂ့ၤဘၣ် ဖိဆံးသ့ၣ်တဖၣ်အံၤတၢ်ဒိၣ်ထီၣ်ဆူညါ, ကမ့ၢ်ပှၤသ့ၣ်တဖၣ်လၢက့ၤဒီးကပီၤထီၣ်က့ၤလၢအတၢ်အိၣ်တၢ်ဆိးလီၤ. ဒီးကမ့ၢ်ပှၤသ့ၣ်တဖၣ်လၢဒိးသုးဒိးဆၢက့ၤအသးဒီး မ့ၢ်ပှၤသ့ၣ်တဖၣ်ခၢၣ်စး လၢကစၢၢ်တဖျၢၣ်တဖျၢၣ်အဂီၢ်, ကရူၢ်တဘ့ၣ်ဘၣ်တဘ့ၣ်အဂီၢ် အဂ့ၢ်ဒ်လဲၣ် အဝဲသ့ၣ်ဟဲလၢတၢ်လီၢ်အါမးန့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်လၢသုးက့ 5, ဒ်န့ၣ်အသိး 3, 2, 1, 6 သ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢတၢ်လဲၤခးလၢကဘီယူၤသ့ၣ်တဖၣ်, ဒီတဒၢဝဲသ့ၣ်တဖၣ် ဒီးဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲးန့ၣ်တက့ၢ်. ဒ်မ့ၢ်သူၣ်စၢ်သးဘီၣ်တၢ်ဘူၣ်တၢ်ဘါအသိးန့ၣ် ပဆၢဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ် လၢဘၣ်ဆူးဘၣ်ဆါ ပဒုးမ့ၢ်လွံၢ်အူ အဝဲဒၣ်အစၢ်အ့ၣ် မၤစၢၤဘၣ်အီၤ, ပဒုးမ့ၢ် Miriam ဖိ အဝဲဒၣ်အစၢ်အ့ၣ်တၢ်ဆူးတၢ်ဆါမၤတံာ်တာ်အီၤ, ပဒီပုၢ်ဝဲၢ်ခွါလၢာ်ကဲဒိၣ် အဝဲဒၣ် breast throat cancer ဘၣ်သး oxygen မၤစၢၤဘၣ်အီၤ, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်ဒီးပဖိခွါလၢအမ့ၢ်ဒၣ် အဲၣ်ဆၢမူဘၣ်လ့ဘဲနၢ် ဘါထုကဖၣ်လီၤ. သရၣ်စၣ်စံလိ အဝဲၢ်မုၣ်လၢဟဲထီၣ်တၢ်ဆါဟံၣ်လၢ တၢ်ဆါဟံၣ်ဃ့အီၤ နကဆိၣ်ဂ့ၤအီၤ မၤဘျါက့ၤအီၤ, ဒီးတကးဒံးဘၣ်ကစၢ်သးဘိ ပဆၢဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် ချုးန့ၢ်နံၤအိၣ်ဖျဲၣ်ဆၢက့ၤလၢ တလါညါအံၤ ကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်စၢ်သးဘီၣ်အါတက့ၢ် တၢ်ဖံးတၢ်မၤ လၢထံလီၢ်ကီၢ်တဘ့ၣ်အံၤ မၤပဒိၣ်တၢ်ဖံးတၢ်မၤတနီၤ, NGO တၢ်ဖံးတၢ်မၤတနီၤ, company တၢ်ဖံးတၢ်မၤတနီၤ, နုၢ် CDM တနီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အဝဲသ့ၣ်တၢ်ဖံးတၢ်မၤ, ဒ်န့ၣ်အသိး တနီၤဒုးကစၢ်သးဘိယွၤဧၢ, အါတက့ၢ် နဖိနလံၤသ့ၣ်တဖၣ်လၢဖံးဒုးမၤ တၢ်ထူစံးမၤဝဲၤသ့ၣ်ဝၣ်ကဆီ တၢ်ဖံးတၢ်မၤ ဆီၣ်ကရၢၢ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ် ဖိဆၢန့ၢ်သးမူ အဝဲဒၣ်ဘၣ်တြီသွံၣ်ဒီး ပနၢ်ဟူဘၣ်လၢအမိၢ်ဒုးသ့ၣ်နီၣ်ထီၣ်က့ၤပှၤအဖိမုၣ်ကိးညါဒီးဖးဒိၣ်အဃိတၢ်ဘျုးလီၤ. ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ဒီပုၢ်ဝဲၢ်လါစဲးဖီ လၢပာ်ဖျါတၢ်ထုကဖၣ် ဒီပုၢ်ဝဲၢ်သၣ်တၢ်လွံၢ် ဒီးဒီပုၢ်ဝဲၢ်သ့ၣ်တဖၣ်လၢဘၣ်တၢ်ဖီၣ်ဃာ်အီၤ ခဲအံၤသ့ၣ်ညါဝဲအိၣ်ဆိးလီၢ်လံ ဘၣ်ဆၣ်တထူၣ်ဖျဲးဒံးဘၣ်. အဃိကစၢ်သးဘိယွၤဧၢ, အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤ လၢပာ်ဖျါထီၣ်အတၢ်မ့ၢ်တၢ်သ့ၣ်တဖၣ်အံၤ, ပဆၢဂ့ၤဆၢဝါခိၣ်နၢ်သ့ၣ်တဖၣ် ဘၣ်တၢ်ဖီၣ်ဃာ်စၢဃာ်ကိးဂၤဒဲးကထူၣ်ဖျဲးထီၣ်က့ၤ, ဒီးဒ်န့ၣ်အသိး ကစၢ်သးဘိယွၤဘါထုကဖၣ်လီၤဆီဒၣ်တၢ် လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်ဆူးတၢ်ဆါလၢဘၣ်သ့ကလ့ၢ်သ့ၣ်တဖၣ်မ့ၢ်ဂ့ၤ, တနီၤကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်ဝဲဒၣ် အစုဆၢဆါခီၣ်ဆၢဆါသ့ၣ်တဖၣ်မ့ၢ်ဂ့ၤ, တနီၤဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤ, တနီၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါမ့ၢ်ဂ့ၤ, တနီၤဘၣ်ကွၢ်ဆၢၣ်မဲာ်ဒၣ်ဒီးတၢ်ဆူးတၢ်ဆါလၢအမၤတံာ်တာ်အီၤ အကလုာ်ကလုာ်အမျိုးမျိုးလၢအမ့ၢ်ဝဲဒၣ် အီၣ်တၢ်မ့ၢ်ဂ့ၤ, ဒီးဟဲက့ၤဘီၣ်ထီၣ်လၢအသွံၣ် ဒ်မ့ၢ်ဒၣ်ပဒီပုၢ်ဝဲၢ်ဒၣ်ရံၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်ပဒီပုၢ်ဝဲၢ် Jenny Two လၢအဝဲဒၣ်အကပၤ ကိၣ်အူမ့ၢ်ဂ့ၤ, ဘါထုကဖၣ်ပဒီပုၢ်ဝဲၢ် မူဘျုးလၢအဝဲဒၣ်ဘၣ်ဖၠးဝဲဒၣ်အပှံာ်ဒီးဘၣ်ဆှၢဒၣ်လၢ biopsy မ့ၢ်ဂ့ၤ, ပစံးဘျုးယွၤလၢပအိၣ်ဒီးပသရၣ်မုၣ်အါမုၢ်မ့ၢ်ဂ့ၤ, ထံကီၢ်လါသ့ၣ်တဖၣ်မ့ၢ်ဂ့ၤ, မၤတၢ်ယိာ်သ့ၣ်တဖၣ် အဝဲသ့ၣ် treatment ဝံၤခဲလၢာ်အိၣ်ဒံးဒၣ်ဘၣ်အိၣ်က့ၤဒၣ်ကသံၣ်ဒီး အဝဲသ့ၣ်ဘျါက့ၤအဃိပစံးဘျုးယွၤန့ၣ်လီၤ. ကစၢ်သးဘိယွၤဧၢ, ဟါဒီးဆၢကတီၢ်နၣ်ရံၣ်အံၤ ပစံးဘျုးယွၤ လၢပအိၣ်ဒီးကစၢ်ယွၤ လၢအအိၣ်ဒီးပှၤ ခီဖျိလၢဒုးနၢ်ဟူပှၤအကလုၢ်ကထါမ့ၢ်ဂ့ၤ, ပထိၣ်ကဆှၣ်လီၤဘၣ်ပသးလၢအမဲာ်ညါမ့ၢ်ဂ့ၤ, ပကိးထီၣ်ဘၣ်လၢအဘၣ်ပၢ်မ့ၢ်ဂ့ၤ, မုၢ်တနံၤပကက့ၤစံးထီၣ်ပတြၢၤဘၣ်တၢ်ဒီး ပှၤမူခိၣ်ကလူးဒီးစ့ရၤဖးသ့ၣ်တဖၣ် လၢအမ့ၢ်ဒၣ်သိဖိအမူအံၤမ့ၢ်ဂ့ၤ, ဒီးအဒိၣ်ကတၢၢ်တနံၤညါအံၤ ပဝဲလၢအိၣ်မူဒံးလၢဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ် ပတၢ်မုၢ်လၢ်ကွၢ်စိမ့ၢ်ဒၣ် rapture လၢတၢ်ကစိာ်ထီၣ်ပှၤအံၤ ပကသူၣ်ပိၢ်သးဝးလၢကစၢ်တၢ်ဟဲက့ၤကိးပှၤ, ဒီးပကမူအဂ့ၤကတၢၢ်, မၤအဂ့ၤကတၢၢ်, ကျဲးစၢးတၢ်အဂ့ၤကတၢၢ်, ပှၤထံၣ်ပှၤ ပှၤတထံၣ်ပှၤ အရေးတကြီးဘၣ်. အရေးကြီးလၢယွၤကထံၣ်ပှၤ, ဒီးပကအိၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤမၤပှဲၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, တၢ်ဃ့သကွံာ်ညါအါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်, နမ့ၢ်ကစၢ်တဂၤလၢသ့တၢ်လၢာ်လၢမၤတၢ်ကိးဆၢကိးကတီၢ်ဒဲး, လၢဖိလံၤသ့ၣ်တဖၣ်လၢဟဲက့ၤလၢနအိၣ်လၢတၢ်ပီၢ်ယၢ်လီၤသးသ့ၣ်တဖၣ်ဒီးနတူၢ်လိာ်အဃိန့ၣ်, ပျၢ်ကွံာ်ပတၢ်ဂံၢ်စၢ်ဘါစၢ် တြူာ်ကွံာ်ပတၢ်အၢတၢ်သီသ့ၣ်တဖၣ်, ဒီးမၤပှဲၤက့ၤပတၢ်ဃ့သကွံာ်ညါ တမ့ၢ်လၢပတၢ်ဂ့ၤတၢ်ဝါနီတမံၤဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် လၢဟဲလၢပဂီၢ်, ပှ့ၤက့ၤပှၤဒီးမၤတၢ်ခဲလၢာ်ဒီးပာ်တ့ၢ်တၢ်လၢပဂီၢ်လၢပကမ့ၢ်ပှၤလၢ အမ့ၢ်တၢ်တမံၤဃီဒီးအီၤဒ်ပှၤန့ၢ်သါဘၣ်, တၢ်န့ၢ်သါလၢအမ့ၢ်ဝဲဒၣ်အမ့ၢ်ဘၣ်ဃးဒီး မူခိၣ်ဘီမုၢ်ဖိသ့ၣ်တဖၣ်အံၤကိးဂၤဒဲး မၤပှဲၤက့ၤပတၢ်ဃ့သကွံာ်ညါ, တူၢ်လိာ်ပှၤ, လုၢ်ထီၣ်ပတၢ်လုၢ်အံၤ, ဆိၣ်ဂ့ၤအီၤ, ဒိကနၣ်ဒီးအၢၣ်လီၤတၢ်ဒီးပဝဲသ့ၣ်တဖၣ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤဘါထုကဖၣ်စံးဘျုးနၤ, ဟ့ၣ်တၢ်လၤကပီၤခဲလၢာ်ဆူနၤ ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ကနၤစၢ်ဧၢ, ဒိကနၤစၢ်ဧၢ, ကနၤပဃ့ကညး, ဒီးမၤမုာ်ပသး, အၤမ့ၣ်. ပကဝံသးစူၤသကိးကိးဂၤဒဲး, ပှဲၤဆၢထၢၣ်သကိး. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤကိးဂၤဒဲးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, အတၢ်လၢတၢ်ပှဲၤ, အတၢ်ဃူတၢ်ဖိးလၢဟဲစိာ်ဝဲအံၤ, ကလီၤဘၣ်ဝဲဒၣ်လၢ ထံကီၢ်လၢအမ့ၢ်ဒၣ်ကီၢ်လါတဘ့ၣ်အံၤအလိၤ, ဒီးကလီၤဘၣ်စ့ၢ်ကီးဒၣ်လၢကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဒီးအဒိၣ်ကတၢၢ် တၢ်လၢတၢ်ပှဲၤဒီးခရံာ်အံၤ ကလီၤကဒုဘၣ်လၢအဖိမုၣ်ဖိခွါပဝဲနၤယၤကိးဒံနီၢ်ဂၤဒဲး သူၣ်စၢ်သးဘီၣ်သ့ၣ်တဖၣ်အလိၤ, တၢ်အိၣ်မူလၢပၢၢ်ဒံးထံ ကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢ